ကဲ ဟါလၢအဂ့ၤနီၤ, တဟါညါအံၤဒီး မုၢ်ဃ့ၢ်လီၤလံနီၤ, ပဆိကမိၣ်လၢအခီၣ်ထံးန့ၣ် အတနၣ်ရံၣ်ဒီး 56 မံးနံး, ဒီပုၢ်ဝဲၢ်သ့ၣ်နီၤ, ယဆိကမိၣ်လၢယကလဲၤဃုအီၣ်တခူးဒီး ကၠီသ့ၣ်ဃ့ၣ်ကၠီဘီလီၤဆီ, ယကလဲၤလၢ ထံကျိပူၤလီၤဆီ, ဘၣ်ဆၣ် ယတံၤသကိးခံဂၤဃီဒီး တၢ်တံာ်တာ်အိၣ်ဝဲတဂၤ ဘၣ်ဆူၣ်န့ၣ် အဖိသွံန့ၣ် ဒီဘိၣ်ဒီဘိၣ်, အဝဲတဂၤဘၣ်ကွၢ်ထွဲအမိၢ်လၢအအိၣ်ဆူၣ်ဘၣ်နီၤ, အအိၣ်က့ၤဝဲ သရၣ်နၢ်စိၤခံဂၤအံၤ, သရၣ်နၢ်စိၤခံဂၤတဘၣ်နီတမံၤဘၣ်နီၤ, တနံၤညါဒီးပဟဲဟံးန့ၢ် အဝဲဒၣ် သ့ၣ်ဃ့ၢ်မှံတခါပကိးလၢကၠီလီၤဒံၣ်ဒီးမုၢ်နီၤ, ယတသ့ၣ်ညါဘၣ်, ယစံးဘျုးယဒီပုၢ်ဝဲၢ်လၢကီၢ်ချၢလၢအဒုးန့ၢ်ယၤ ကသံၣ်သ့ၣ်တဖၣ်အနံၤန့ၣ် ယဆိကမိၣ်လၢယနၢ်ပၢၢ်ကသံၣ်ဖးဂ့ၤလံ, အဝဲသ့ၣ်နၢ်ပၢၢ်ဝဲအါနီၢ်ယၤဒံး ဒီပုၢ်ဝဲၢ်နီၤ, ကၠီလီၤဒံၣ်ဒီးမုၢ်ဂ့ၤမနုၤလဲၣ်နသ့ၣ်ညါ, ယသ့ၣ်ညါတခါမး, ကၠီနိ, အဝဲဘၣ်ဃးလၢပှၤမဲာ်ချံဆါန့ၣ် အဂ့ၤ, ကျီဒီးကၠီလီၤယါအံၤ, နကျီခိၣ်ခံဒီးကၠီလီၤယါအံၤ ဒီပုၢ်ဝဲၢ်နီၤ, အဂ့ၤတန့ၣ်, နုၢ်ထံမး, အဝဲနုၢ်ထံန့ၣ် ဘၣ်မ့ၢ်လၢ ပှၤမုၣ်ကနီၤနုၢ်ထံန့ၣ် မ့ၢ်လၢနမၤနုၢ်ထံတဂ့ၤဘၣ်, မ့ၢ် မ့ၢ်သ့န့ၣ် မၤလၢမုၣ်ကနီၤနုၢ်ထံဒ်သိးလၢ နဒ့မုၣ်လၢညါနကွၢ်ဂ့ၤအိၣ်တဂၤန့ၣ် အမံၤဒ်လဲၣ်, ပကိးလၢနီၢ်စစ့မး, အလဲၤအိၣ်လၢအီၣ်ကီၢ်အမဲရကၤမးကဲ, နဆီၣ်ပရံယခီၣ်ဆါ ယခီၣ်ဘၣ်က့ၤလၢ စစ့န့ၣ် မ့ၢ်သီသီအံၤကီး, အဝဲလၢညါန့ၣ် ယကတဲနၤ, အဝဲအတၢ်အဲၣ်တီန့ၣ် အပၢ်အဲၣ်တီဒီး ဘၣ်လံဘၣ်လံ ယီၤတဲ, ဝံသးစူၤ ဘၣ်လံ ဘၣ်လံ ဘၣ်လံနီၤ, ပကတဲက့ၤတၢ်လၢကါကၢၤ, ဒီပုၢ်ဝဲၢ်နီၤ တမ့ၢ်တၢ်လိာ်ကွဲဘၣ်နီၤ, ပှၤကိးလၢကီၢ်အမဲရကၤန့ၣ် ယါဘျါက့ၤအသးလၢ ကသံၣ်မုၢ်တခါ, တၢ်အ့ၣ်ကီလီၤ နစီဝါကျိၣ်နသူဝဲလၢနီၢ်သူ ပကိးလၢနီၢ်သူ ယတတဲအါထီၣ်လၢၤဘၣ်, အဘၣ်လံ တဲအါတဲတဂ့ၤ, နီၢ်သူ, တမ့ၢ်နီၢ်သူဘၣ် ကၠီလီၤဒံၣ်ဒီးအဖီ ဒီပုၢ်ဝဲၢ်နီၤ, ကၠီလီၤဒံၣ်ဒီးအဖီယဲ, အဝဲဒၣ်ယဒီပုၢ်ဝဲၢ်တဂၤတဲယၤ, ဝၣ်ဘီ, အဒိန့ၣ် ဃဲတိၢ်န့ၣ် ကဲဝၣ်မ့ၢ်ဧါ, နကထီလီၤတလိၣ်လိၣ် နကထီလီၤဃဲတိၢ်န့ၣ်, အဝဲဒၣ်လူလီၤဘၣ်စၢၤ ကုၢ်ဂီၤလီၤဘျီ လူလီၤဝံၤတဘျီဘျီန့ၣ် ဆွံလီၤကၠီဒီးလံဒီးဖီ, ကၠီလီၤဒံၣ်ဒီးဖီ, တမ့ၢ်အမုၢ်ဘၣ်, အဆၢယဲ, အဆၢယဲ, အဖီ, အဖီဝံၤဘျီန့ၣ်, နကုၢ်ဂီၤထီၣ်ဃဲဘျီန့ၣ် နကျူးလီၤဝံၤဘျီန့ၣ် ထူလီၤက့ၤနဃဲတိၢ်, မ့ၢ်ဆၢလီၤဃဲတိၢ်န့ၣ်, ကၠီလီၤဒံၣ်အဖီန့ၣ် အထံနီၤ, နဆွံလီၤဆိလၢဃဲတိၢ်ပူၤ ဆွံလီၤဆိလၢဃဲတိၢ်ပူၤဘျီ နလူလီၤဒီးဃဲန့ၣ် လီၤတဲဘၣ်ဝဲ အဝဲကုၢ်ဃိဘၣ်အသးစဲးဖိ, ဝံၤဘျီန့ၣ် နဒိပျုၢ်ထီၣ်ဝံၤနဃဲန့ၣ်, နလူလီၤဒီးထံ, နလူလီၤဒီးထံဘျီ, နကၠီလီၤက့ၤအဝဲလၢနအီန့ၣ်ဝဲန့ၣ် နအီန့ၣ်အဂ့ၤက့ၤ, ဘၣ်ဆၣ်သနာ်က့န့ၣ်, နထီလီၤဝံၤန့ၣ် ဒ့ကျိၣ်ဧၢ, နတလိၣ်ဃုလၢနီၢ်သူဘၣ်, နီၢ်သူန့ၣ် ယတဲနၤ ယကိးဖဲနီၢ်သူလီၤန့ၣ် နဟးတဲပိၢ်တဲမိၢ်လီၤ, ဝံၤဘျီန့ၣ်, နထီလီၤဝံၤလီၤ အတဝံခုၣ်ထီၣ်မ့ၢ်ဧါ, တၢ်လၢဃဲတိၢ်ကိၢ်န့ၣ် နထီလီၤဝံၤန့ၣ် ဝံခုၣ်ထီၣ်ဘျီန့ၣ် နဆွံလီၤလၢခံပူၤန့ၣ် ဒီပုၢ်ဝဲၢ်နီၤ, နာ်က့မၤယဲလၢအကိၢ်ဒိၣ်ဒိၣ်တဂ့ၤ, ဃဲတိၢ်လီၤတပၣ်ဒီးဃဲကနၣ်ဘၣ်နီၤ, အဝဲ တဝံတဘၣ် ယတဲန့ၣ်, ကဘၣ်မ့ၢ်လၢဃဲတိၢ်န့ၣ် တၢ်တိၢ်န့ၣ် ကဘၣ်မ့ၢ်လၢဝၣ်ဘီမး ဒီပုၢ်ဝဲၢ်နီၤ, ယဝၣ်ဘီအိၣ်, ဝၣ်ဘီ, ကဘၣ်မ့ၢ်လၢဝၣ်ဘီတမံၤလီၤ. ဝံၤဘျီန့ၣ် နထီလီၤန့ၢ်အီၤတဝီဘျီ နဆဲးထူလီၤ သူဃ့ဒ့ဘျီ နကုၢ်ဂီၤလီၤဝံၤဘျီန့ၣ် နဆွံလီၤကၠီလီၤဒံၣ်ဒီးအဖီ အခီမ့ၢ်ကလၢအ့ၣ်ကီၢ်လီၤတၢ်ဆါ နဒိးထီၣ်နခံပူၤကသွံန့ၣ် ဘျါပုၢ် ဘျါပုၢ် အဝဲန့ၣ် ယဟဲတဲဘၣ်ဒီပုၢ်ဒီဝဲၢ်တၢ်ဂ့ၢ်တခါအံၤမး နာ်က့မ့ၢ်နၤယၤတနၤယၤ က့ၤမၤကွၢ်ဒီးဝဲ တၢ်အုၣ်သးအိၣ် လၢ USA လီၤ တမ့ၢ်လၢယတဲလၢဖဲအံၤဖဲဘူးဘၣ် ပှၤကညီလၢလဲၤအိၣ်လၢ USA ဒူၣ်န့ၣ် တၢ်ပလၢၢ်ခီဖျိဘၣ်ဒီး အတဲဘၣ်က့ၤယၤ အဃိန့ၣ် မ့ၢ်ယတဲကျၢၤဘၣ်က့ၤဒီပုၢ်ဒီဝဲၢ်လၢ အတသ့ၣ်ညါဝဲစ့ၢ်ကီးဘၣ်. ကဲ ဒီပုၢ်ဝဲၢ်မ့ၢ်ကီး ကၠီလီၤဒံၣ်ဒီးအဖီဆၢထိၣ်အီၣ်ထိၣ်တက့ၢ်လၢၤ လံၣ်အီၣ်လံၣ်တက့ၢ်လၢၤဘၣ်န့ၣ် ယတဲဝံၤလံ ယဒ့ကျိၣ် ဆိကမိၣ်လီၤနမါလီၤအဲၣ်လီၤကွံ အအဲၣ်နၤကွံနၤထဲလဲၣ် အပူၤက့ၤနၤလၢတၢ်လီၢ်ထဲလဲၣ် နန့ၢ်ထီၣ်ကွၢ်ကဲ န့ၢ်မ့ၢ်ဘၣ်ယဲ အထံဂၤ တၢ်လၢယဲၢ်တဲမး အဝဲ နကတၢ်လၢယသးဘၣ်ဒိဆါ ယအိၣ်ယံၤအမိၢ်ပၢ် 40 ဘျဲၣ်လံ နဟီၣ်ကွၢ်ထံၣ် နသးတယုၢ်နမိၢ်နပၢ် ကၠီတဲ, တမ့ၢ်လၢယမၤနးမၤဖှီၣ်ယတံၤသကိးဘၣ်, အဝဲယသကိးထံနီၤ, နဟီၣ်ပၠးဝဲထံၣ် ကၠီတဲ. ယမိၢ်ယပၢ်နီၤ, ယဖိမီၢ်က့နီၤ, ယကၠီလၢခဲနဒါန့ၣ်သ့ၣ်ညါဝဲနီၤ, အိၣ်ဖျိၣ်ပာ်, အိၣ်လၢခဲနဒါန့ၣ် နကၠီန့ၣ်သ့ၣ်ညါဝဲ, သရၣ်ထူဘီသ့ၣ်ညါဝဲ, သရၣ်ထူဘီန့ၣ် မ့ၢ်ပှၤလၢယဖုတံၢ်နီၢ်, ဝဲမ့ၢ်ကန့ၣ် နဂဲၤကရံၣ်နး ဂဲၤကရံၣ်ဘီဝဲန့ၣ်န့ၣ် ဖုမီၤယွဲကွဲးသု, ဖုမီၤယွဲန့ၣ် မ့ၢ်ပှၤကညီလၢအူတၢ်သ့, ပှၤတဲအီၤ အလိၣ်တၢ်သ့ကီး, အလိၣ်တၢ်သ့, ကွံာ်တလၢတဲလၢက့ၤတၢ်ခါန့ၣ်, သရၣ်လၢခဲနဒါကဲတကိးနၤလီၤ, အဝဲတဲယၤအံၤ, အလဲၤယွဲက့ၤဖုမီၤယွဲန့ၣ်, အသးဘၣ်ဒိဖုမီၤယွဲန့ၣ် တမၤအၢတၢ်ဘၣ်ယဖု, ဖီဒူန့ၣ်ယမိၢ်အပၢ်, မ့ၢ်ဝဲ မ့ၢ်ဝဲ, ဆိကမိၣ်က့ၤလၢမါ ခါအံၤန့ၣ် ဝဲနအိၣ်ဒီးနဖိမုၣ်တဂၤညါဒီး နကန့ၢ်ဘၣ်နမါတဂၤ နကန့ၢ်ဘၣ်ဒဲခံဂၤ, နကမှံထီၣ်ထံဧါ ကၠီတဲ, နမှံထီၣ်ဝဲထံဧါ ကၠီတဲ, အတကီဘၣ် နမၤသ့, ဒီပုၢ်ဝဲၢ်နီၤ တမ့ၢ်အိၣ်ဒီးဖိဒီးလံၤ, အိၣ်ဒီးဖိဒီးမါ တဲအါတဂ့ၤ နံၤထီၣ်ထံ, ကၠီတဲ တၢ်ခံသၢ န့ၣ် ယဒဲကျိၣ် ကနၤလီၤ ဒီပုၢ်ဒီဝဲၢ်နီၤ, အဃိန့ၣ် တၢ်မနုၤယတဲမကီၢ်န့ၣ် ကၠီလီၤဒ်ဒီးအမုၢ်လၢတၢ်အ့ၣ်ကီၢ်လီၤအဃိ, ခံမံၤတမံၤန့ၣ် ယတဲတကတၢၢ်ဒံးဒီး ယဒဲကျိၣ်ဖၠးယတၢ်တဲနီၤ, ဘၣ်ဃးလၢကၠီလီၤဒ်ဒီးအကၠီထံန့ၣ်နီၤ အဝဲ နဒုးအီၣ်နဖိလၢ ပကိးဝဲလၢ ပှၤဖိသၣ် special ဒူၣ်န့ၣ်နီၤ, နအဲၣ်ဒိးလၢအခိၣ်နူာ်ကဂ့ၤန့ၣ် အဂ့ၤလီၤ. ဒုးအီၣ် ပှဲၤထီၣ်သၢဘျီလီၤ ဒီပုၢ်ဝဲၢ်နီၤ, ပှဲၤထီၣ်သၢဘျီလီၤ ကၠီလီၤဒ်ဒီးအကၠီန့ၣ်, ဘၣ်မနုၤလဲၣ် ပှၤမံၤပှၤပှၢ်တဲဝဲလၢခံလၢပျၢၤ ကၠီလီၤဒ်ဒီးအဖီဆၢထိအီထိတက့ၢ်လၢ လံၤအီလံၤတက့ၢ်လၢ အတၢ်ဂ့ၤမ့ၢ်တအိၣ်ဘၣ်န့ၣ် တအိၣ်လၢလုၢ်ပူၤထါပူၤဘၣ် ဂိၤမီၣ်တကိးမ့ၢ်ဧါ ဒ့ ကျိၣ်, အဝဲနမၤပျီဝဲထါလၢ ပမံၤပှၢ် ယကတဲဆိလၢကသံၣ်, ယကတဲဆိ ကၠီတဲ ကၠီကတဲဆိလၢကသံၣ်, သၢခါတခါ ကသံၣ်သၢတခါတခါလၢယဟဲတဲန့ၣ် တမ့ၢ်လၢယတၢ်ကူၣ်ဘၣ်ကူၣ်သ့ဒၣ်ဝဲဘၣ် ဒီပုၢ်ဝဲၢ်နီၤ, ယတတံၤသကိး ယပုၢ်ဒ့တဂၤ ပကိးလၢသကိးသ့မး အနံၣ်တဖးဃီဒီးယၤလီၤ ကစးနီၣ်ယၤတစဲးဖိ ဘၣ်ဆၣ်အတဲဘၣ်ယၤ တလး, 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 တအီအသ့လး, အဝဲဒၣ် မတၤဒုးလဲၣ်နသ့ၣ်ညါ, နီၢ်သ့ၣ်နၤလၢပှၢ်, နီၢ်သ့ၣ်နၤလၢပှၢ်, ကဘၣ်မ့ၢ်လၢလၢပှၢ်လီၤ ဒီပုၢ်ဝဲၢ်နီၤ, ကဘၣ်မ့ၢ်လၢလၢပှၢ်ဝဲ နက့ၤဂ့ၤကတၢၢ်န့ၣ် တဲဝဲနသၣ်ဃ့လၢမ့ၣ်အူခိၣ်, နသၣ်ဃ့လၢမ့ၣ်အူခိၣ်မ့ၢ်ဝံၤန့ၣ်နီၤ နက့ၤချီထံန့ၣ်ဝဲန့ၣ် cancer တၢ်ဆါန့ၣ် ပှၤယါဘျါပှၤသးကီၤလၤဝါလၢ USA ကသံၣ်သရၣ်မၤတသ့ဘၣ်န့ၣ် နီၢ်သ့ၣ်နၤလၢပှၢ်ထံန့ၣ် မၤဘျါက့ၤပှၤညီတဘျုးဂၤလံနီၤ, မ့ၢ်အမ့ၢ်ဧါ တမ့ၢ်ဧါ ဒီပုၢ်ဝဲၢ်နီၤ, နစးပၠးကွၢ်နီၤ, ယဲဒ်ယဟဲတဲဒ်သိးလၢယတံၤသကိးဟ့ၣ်ကူၣ်ဟ့ၣ်ဖးယၤလီၤ, အမ့ၢ်ကမၣ်ဒီး ဝံသးစူၤဝဲကၠီကၠီဒ်နိတဂၤအံၤမး အတၢ်လၢတၢ်ပှဲၤ အတၢ်ကူၣ်ဘၣ်ကူၣ်သ့တအိၣ်ယံၢ်ဘၣ်, န့ၣ် အဃိန့ၣ် ယအဲၣ်ဒိးတဲဒီပုၢ်ဝဲၢ်လၢကသံၣ်န့ၣ် သၢမံၤလီၤတနံၤညါအံၤနီၤ, အဝဲအံၤန့ၣ် ဂ့ၤလၢတၢ်ကၠီၤလီၤမဲာ်ချံဂီၢ်ဒီး တၢ်ထုးတၢ်စူၣ်တၢ်ပျၢ်, နချီအီၤဒီး တၢ်စူၣ်တၢ်ပျၢ်လၢနအီၣ်ဘၣ်တၢ်စူၣ်တၢ်ပျၢ်န့ၣ် အဝဲကဟးထီၣ်ဒၣ်ဝဲနီၤ, ခံမံၤတမံၤန့ၣ် အဖီမ့ၢ်ဧါ, အဖီန့ၣ် နဆွံလီၤလၢဝၣ်ဘီအပူၤန့ၣ် ဒ်သိးဃဲတိၢ်န့ၣ်သ့နီၤ, ဒ်သိးဃဲတိၢ်န့ၣ်န့ၣ် နလူၤလီၤပာ်န့ၣ် ပျၢ်လီၤပာ်ဝံၤလီၤ နဆွံလီၤသုးလီၤသုးလီၤသုးလီၤလီၤ နကုၢ်ဂီၤလီၤဃဲထ့ၣ်န့ၣ်, ဃဲထ့ၣ်ဘျီန့ၣ် နလူလီၤဒီး အဝဲကကဲထီၣ်ဝဲတၢ်ကုၢ်ဃိသးတခါလီၤ နဘိလီၤဒီးထံန့ၣ် အကသွံထီၣ်မ့ၢ်ဧါ, ကသွံထီၣ်ဘျီန့ၣ် ဒိးထီၣ်လၢနခံပူၤန့ၣ် ပှၤလၢဘၣ်အ့ၣ်ကွီၢ်တၢ်ဆါဒ်န့ၣ် ဘျါ လီၤတံၢ် မ့ၢ်အတမ့ၢ်တမ့ၢ်ဘၣ်ဒီး ဒ်သိးဝဲလၢန့ၣ် အဝဲဒၣ်ကၠီကၠီဒ်နိဟဲကးကီၢ်နီၤ မ့မ့ၢ်ဒီး အကမ့ၢ်ဝဲဒၣ်လၢယဒီပုၢ်ဝဲၢ်တဂၤန့ၣ် အတဲတၢ်မ့ၢ်တၢ်တီန့ၣ်လီၤနီၤ. သၢခါတခါန့ၣ်နီၤ နီၢ်သ့ၣ်နၤအလၣ်န့ၣ် ဘၣ်ဃးလၢ cancer တၢ်ဆါန့ၣ် ဒီတဒၢဒီးလီၤဆီ မၤဘျါဒီးလီၤဆီ သူၣ်ဝဲ ယတဲဒၣ်ကမၣ် သူၣ်တၢ်ဆါ ခွံတလၢ်ဒီပုၢ်ဒီဝဲၢ် သူၣ်ဝဲတၢ်ဆါ ပှၤလၢအအီသံးဆူၣ်ဒ်သိးစီကျိၣ် ဒ်သိးယၤယၤ ဒ်သိးစီကျိၣ် ဒ်သိးယၤသ့ၣ်တဖၣ် ဒ်သိးဖိဒ့ ဒ်သိးဝဲပၢ်မိၢ်ဘၣ်န့ၣ် မ့ၢ်ပဖုဘၣ်ညီမံၤခဲလၢာ် ဘၣ်ရ့ဘၣ်ဆိ ကၠီဒိၣ် ပၢ်မိၢ်န့ၣ် ယကိးကၠီဒိၣ်န့ၣ် နီၢ်သ့ၣ်နၤလၢ်ပှၢ်အထံန့ၣ် နအီန့ၣ် အမဲရကၤလၢ Minnesota ကၠီဒဲး အဝဲ တသုး မ့ၢ်လၢယ အဝဲဒၣ်န့ၣ် ကမၤဘျါက့ၤဝဲဒၣ် ကကတဲာ်ကတီၤက့ၤနသူၣ် တၢ်လၢသူၣ်န့ၣ် အလီၢ်ဒိၣ်မးစ့ၢ်ကီး တၢ်လၢပအီသံးအါန့ၣ် အသူၣ်ဃ့, ဃ့တုၤလၢညီၣ်ထီၣ်ဘျီန့ၣ် တမ့ၢ်တၢ်ဂဲၤဘၣ်. တၢ်လၢသူၣ်န့ၣ် အဝဲဒၣ်နသူၣ်မ့ၢ်တအိၣ်ဘၣ်န့ၣ် ပ့ၢ်ယဲန့ၣ်, သူၣ်တလ့ၣ်တဒံမသူၣ်န့ၣ် အဝဲသွဲဃုာ်လိာ်သး ပှၤတဒူၣ်န့ၣ် သွဲဃုာ်လိာ်သး တဲလၢညါကၠီသ့ၣ်ဃံ အီသံးအလၢအသူၣ်ဘၣ်န့ၣ်လဲၣ်, အဝဲန့ၣ် ကၠီသ့ၣ်ဃံန့ၣ် အီက့ၤနီၢ်သ့ၣ်နၤဒိး, နီၢ်သ့ၣ်နၤလၢ်, ပှၤန့ၣ် လၢညါအီသံးအလၢနီၤ အါ နပှၤလုၢ်နီၢ်ပှၤကၢတလၢ နလူၤကၠီသ့ၣ်ဃံန့ၢ်ဧါလၢညါ, လၢအဝဲအဃ့နီၢ်သ့ၣ်နၤဒီး အထံၣ်လီၤဒီး အပသူၣ်ဂ့ၤအီၤက့ၤနီၤ, အဝဲတၢ်ဘျါ အဘျါက့ၤမး, ဒီးပတဲလၢကၠီဘီခိၣ်လၢညါန့ၣ်, လၢညါခါန့ၣ် အကဲပူၤနီၤ, ကၠီဘီခိၣ်န့ၣ် အတအီသံးအီမ့ၤဘၣ် လၢဖိသၣ်ခွါဃးလံ, ဘၣ်ဆၣ်သနာ်က့န့ၣ် အဂဲၤတၢ်စူၢ်တၢ်ပျၢ်အါ, လၢတၢ်ဆိကမိၣ်အါန့ၣ် ကၠီဘီခိၣ်န့ၣ် အီၣ်က့ၤသံၣ်ခါန့ၣ် အပၢ်ဃးနီၢ်သ့ၣ်နၤဒီး အတဲဝဲအိၣ်ခးမး, တပၢ်ဘၣ်တၢ်ခါန့ၣ် လၢဖဲခါလဲၣ် တဲဝဲအိၣ်တခါ, အဝဲအီက့ၤကသံၣ်န့ၣ် ဘၣ်ဃးလၢကၠီလီၤဒုၣ်ဒီးမုၢ်, အိတၢ်ခါအံၤ, အခီမ့ၢ်န့ၣ် အဝဲမ့ၢ်အီန့ၣ် အတၢ်ဆိကမိၣ်လီၤစှၤက့ၤ, နတဲပျၢ်တၢ်မူဒီး ထုးတၢ်စူၢ်တၢ်ပျၢ်မး, ဒီးမီၤထွဲဒူၣ်ဒီး အလဲၤ အတပူၤလၢၤနီတဘျီဒ်လဲၣ်, တခိၣ်ဝံၤတခိၣ်, ခိၣ်ဝံၤတခိၣ်, ယအိၣ်ဒီးကၠီကျိၣ်နီၤခါန့ၣ် ဒီပုၢ်ဝဲၢ် ယအိၣ်ဒီးကၠီကျိၣ်ခံဂၤနီၤ, အဝဲယတံၤသကိးဘၣ်ဒီး အတချုးဘၣ်ဒီး ကၠီသ့ၣ်ခံန့ၣ် ကဘၣ်လီၤလၢပှၢ်ပူၤဒီး ကဘၣ်လဲၤမၤပှဲၤထီၣ်က့ၤအသ့ၣ်အဝၣ်လၢကတ့ထီၣ်ဒၢးန့ၣ် OK ပနၢ်ပၢၢ်လိာ်သး, တဘၣ်တၢ်နီတမံၤဘၣ်. အဃိန့ၣ် ပတဲယၤလဲၣ် စုနၢန့ၣ်, ယၤန့ၣ် ယဖှဲးစံနီၤ ဒီပုၢ်ဝဲၢ်သ့ၣ်နီၤ, one two three four five အမ့ၢ်တအိၣ်ဘၣ်န့ၣ်, အမ့ၢ်လီၤမၢ်ထဲစုဆၣ်တဘိန့ၣ်, နကဖီၣ်တၢ်န့ၣ် ကီဒိၣ်မးနီၤ, ပကဲပှၤလၢအရ့ဒိၣ်ကိးဂၤဒဲးလီၤ. ကၠီနီၤ ဝဲထီၣ်ယဖၣ်န့ၣ်, အဝဲယမံၤဖီၣ်န့ၣ်ညါဧါ, အဝဲအခဲန့ၣ် ဘၣ်ဒီးကလံၤတၢ်ဆါမး, ကလံၤဧါ, မ့ၢ် ကလံၤန့ၣ် ဝဲနီၢ်ထးအဘ့ၣ်န့ၣ်, နီၢ်ထးအဘ့ၣ်န့ၣ်, နီၢ်ထးဒီးဘၣ်စုဆံအီၤဝဲန့ၣ်, အဘ့ၣ်န့ၣ်စုအီၤ, တဲဘၣ်နမံၤပှၢ်န့ၣ် OK ယကတဲဆဲးတၢ်ခါဆူညါ ယသးပ့ၤနီၣ်လၢန့ၣ် နၤတဂၤနမၤပ့ၤမၤဟူယၤ, အဃိန့ၣ် ယသးပ့ၤနီၣ်က့ၤ ယတၢ်ပိၢ်တၢ်တဲလဲၤကၠီဒီး ဒ့ကျိၣ်ဂၤမၤပ့ၤမၤပူၤယၤယဲ, ဖဲဆ့ၣ်နီၤကဒီးလၢကျဲကပၤလၢပှၤတူၢ်ရ့ကျိာ်ကပၤနီၤ ဒီပုၢ်ဝဲၢ်သ့ၣ်နီၤ ယၤဒီးကၠီကျိၣ် ဟဲဟံးန့ၢ် အဝဲဒၣ် မတၤဂၤမုၣ်လဲၣ်, ကၠီလီၤဒံၣ်ဒၢမုၢ်, တၢ်လၢကၠီလီၤဒံၣ်ဒၢန့ၣ် မံၤဒိၣ်သၣ်တုၤ, ထုးတၢ်စူၢ်တၢ်ပျၢ်, နချီကွၢ်န့ၣ် အတကံးတခၣ်ဘၣ် ဘျါဘျါဘၣ်ဆၣ်သနာ်က့ ထုးဝဲဒၣ်တၢ်စူၢ် ထုးဝဲဒၣ်တၢ်ပျၢ်လၢ အအိၣ်လၢနကိာ်ပူၤသ့ၣ်တဖၣ်နီၤ, ဝံၤဘျီန့ၣ်နီၤ, တၢ်လၢယကအဲၣ်ဒိးဟ့ၣ် မ့ၢ်ကီကသံၣ်သၢမံၤ ယတဲဝံၤလံနီၤ, ယတဲဝံၤလံန့ၣ် ယကဟ့ၣ်က့ၤတၢ်ခွဲးတၢ်ယာ်လၢယဒ့ကျိၣ်တဂၤ, တဲတၢ်စဲးစဲးကွၢ်ဖဲကတဲဝဲသ့န့ၣ် ယကဟ့ၣ်အီၤတၢ်ဆၢကတီၢ်, ဘၣ်ဘျီဘျီန့ၣ် ယဒိတၢ်အမူဟ့ၣ်အီၤတၢ်ဆၢကတီၢ်စှၤတလၢန့ၣ် အဝဲသးထီၣ်ယၤ, နတဟ့ၣ်အပှၤတၢ်ဆၢကတီၢ်ဒီး ပှၤကၢ်ဃၢၤနဟ့ၣ်ယၤန့ၣ် နဟ့ၣ်ယၤစှၤဒိၣ်မး, ဒ့ကျိၣ်တဲယၤန့ၣ် ယသးဟးဂီၤယဲ, အတနံၤညါဃီဒီး ယကဟ့ၣ်, တဟါညါဃီဒီး ယကဟ့ၣ်ဒ့ကျိၣ်တၢ်ဆၢကတီၢ် လၢလၢပှဲၤပှဲၤ ဒီပုၢ်ဝဲၢ်လဲၤကနၣ်ဘၣ်မ့ၢ်အကတဲယဲတၢ်ဂ့ၢ်မတၤလဲၣ် အလၢက့ၤတၢ်ဝဲနီၤ, အဝဲတဟါ ယတပာ်သူၣ်ပာ်သးဘၣ်နီၤ, အဝဲယအိၣ်လၢဒၢးမး, ယအိၣ်လၢ ကၠီဒ့နိဟဲလၢယအိၣ်နီၤ, နကဲ တၢ်လၢယအဲၣ်ဒိးတဲတခါန့ၣ် ဟဲဃုန့ၢ်ကသံၣ်, တဲဃုကသံၣ်လီၤ, လၢကၠီလံဒၢးမုၢ်နီၤ, ဒီး ဘၣ်ဆၣ်တၢ်လၢယအဲၣ်ဒိးတဲတခါန့ၣ်ကဲနီၤ လၢအပူၤကွံာ်န့ၣ်, လၢအပူၤကွံာ်န့ၣ်, ယမၤတၢ်ဖံးတၢ်မၤန့ၣ် ယမၤဘၣ်ဃးလၢထံကီၢ်တၢ်ဖံးတၢ်မၤ, ယမၤဘၣ်ဃးလၢပှၤတဝၢတမ့ၢ် ယကွၢ်ထွဲ border, ယကဲသရၣ်တဂၤယီၤ, တိခိၣ်န့ၣ် နကဲတၢ်မၢဖိမ့ၢ်ဧါ, မ့ၢ်တၢ်မၢဖိ ယကဲဝဲဒၣ်သရၣ်တဂၤ, လၢခံယကကဲဝဲဒၣ်ကီၢ်သူလ့ၤ အဝဲဒၣ် border ခိၣ်တဂၤ, ထီကၠိ border ခိၣ်, ဘၣ်ဆၣ်သနာ်က့ဒီး လၢခံန့ၣ် ကၠီဒ့နိန့ၣ် အဝဲ ဒုးဒၣ် YouTube channel မးလီၤ, အဝဲကျဲးစၢးဟ့ၣ်ဂံၢ်ဘါယၤ, အဝဲတဲအကျိၣ်ဧၢ, ပမၤတခီတၢ်, ဒီးတလါတလါန့ၣ် မ့ၢ်တဲလီၤန့ၣ် ဘူၣ်သးပှ့ၤမ့ၢ်ဂ့ၤနီၤ, တဲလီၤမ့ၢ်ဧါ, ဒီးဒ်သိးမၤမၢ်ပှ့ၤမ့ၢ်ဂ့ၤန့ၣ် အဝဲဟ့ၣ်မၤစၢၤယၤထီဘိလီၤ, ဒ်ခဲန့ၣ် အမၤစၢၤယၤလီၤ, ဝံသးစူၤ, ဒ်နိအပူၤကွံာ်န့ၣ် အဝဲ ပကတဲမၤယၤလဲၣ်, ကၠီဒ့နိန့ၣ် မၤစၢၤပှၤထီဘိလီၤ, ဒီးခဲန့ၣ် ကၠီကျိၣ်မတြၢၤ တၢ်အါတလၢတဂ့ၤ အဝဲခဲကီၢ် အါနီၢ်မ့ၢ် အဝဲ ယတၢ်န့ၣ်အိၣ်တကဲလီၤ နတဲအါတလၢန့ၣ် ယတမဲာ်ဆှးဒ်နၤန့ၣ် ဒီပုၢ်ဝဲၢ် ကျိၣ်မဲာ်ဆှးလီၤ, ကၠီဒ့နိန့ၣ် လၢညါခါန့ၣ် အသးဆံးအီၤသး, အသးဆံးအီၤသးလၢသးမၤ YouTube န့ၣ်, အဝဲဒၣ်တလဲၤထီၣ်လဲၤထီဘၣ်, ဘၣ်ဆၣ်န့ၣ် ခီဖျိလၢခံန့ၣ် အကစၢ်ကျဲးစၢးဝဲန့ၣ်, ကျဲးစၢးဝဲ, ကျဲးစၢးဝဲ, ကျဲးစၢးဝဲ လၢအကစၢ်တၢ်လၢ်မး, ထ palace နီၤ, ပယီၤကိး အကစၢ်ကျဲးစၢးလီၤ, ကျဲးစၢးဝဲကျဲးစၢးယံာ်ထီၣ်ခဲအိၣ်တကလးဘျဲၣ်လံ, အဃိန့ၣ် ယဖျါတၢ်တဲကဲနီၤ, တမ့ၢ်သယၤဘၣ်မး, ယသကိး စီၤဝါကျိာ်, စီၤသ့ၣ်ကံၣ်, စီၤဘီခိၣ်, စီၤဒံနိ ဒီးဖိခုနီၤ, မ့မ့ၢ်ထဲပပှၤတဂၤန့ၣ် ပမၤတသ့ဘၣ် ဒီပုၢ်ဝဲၢ်နီၤ, ယစးထီၣ်ခီၣ်ထံးန့ၣ် 3 လါန့ၣ်, ယဆိကမိၣ်န့ၣ် အိၣ်ခံဆံလီၤ, ယနီၤဆူၣ်ယလီၢ်ခံ, ပယီၤကိးဝဲဒၣ် နီၢ်စိၣ်မဲာ်, နီၢ်စိၣ်နီၤ, မၤပ့ၢ်လီၤဘၣ်ယတဲ, အိၣ်ခိးယတဲတၢ်ဒံးဘၣ်, နီၢ်စိၣ်ဘျီ ယမၤတပ့ၢ်လီၤဘၣ် သရၣ်ဒဲနံၤတဲယၤ သကိးဧၢ ကျဲးစၢးတံၢ်တံၢ်, ဟံးန့ၢ်တၢ်အသီသီအသနၢၣ်သ့ၣ်တဖၣ်အသနၢၣ်န့ၣ် သနာ်လၢနမၤသ့လီၤ, ဒီးဖိခုဟီဒီးဟ့ၣ်ဂံၢ်ဘါယၤ, ဒီးယန့ၢ်ဂၤယတံၤသကိးလၢ အဝဲဒၣ်ကၠီသ့ၣ်ခံ ကၠီဘီ ကၠီဝါကျိာ်န့ၣ်, အဝဲသ့ၣ်တဖၣ်န့ၣ် မ့ၢ် professional လၢယဖီခိၣ်ဒံး, ပှၤတဒူၣ်န့ၣ် တယိၣ်စီၤန့ၢ်လၢယဖီခိၣ်ဒံး ဒီပုၢ်ဝဲၢ်နီၤ, ယၤတမ့ၢ်တၢ်နီတမံၤဘၣ်, အဃိသတးန့ၣ် ယသးခုဒိၣ်မးလၢ အဝဲ တဲမ့ၢ်လီၤ, သးဆံးသးလံဘၣ်, သးဆံးသးလံ, ပနီၣ်မံဘၣ်, ကတဲမးနီၤ, အသးဆံးအီၤ ဘၣ်လၢအပ့ၢ်လီၤသးလီၤ, တနီၤန့ၣ် ကနၣ် ပှၤကဲဒၣ်ဖဲအဂ့ၤတၢ် ဘၣ်လၢကနီၤဘၣ်န့ၣ် ယအပ့ၢ်လီၤထီဘိလီၤ တၢ်အိၣ်မူန့ၣ်, ယစဲလီၤမးလၢ တမ့ၢ်လၢတယိၣ်စီၤဘၣ်နီၤ, တမ့ၢ်တယိၣ်စီၤဘၣ်, မၤယဲန့ၣ် နကဲဒၣ်ဖဲလၢပှၤမံၤဒိၣ်ဖီညါမၤသးန့ၣ်, ဒီးသ့, သ့, OK လီၤ. OK ဒီပုၢ်ဝဲၢ်နီၤ ကမၢဝဲဒၣ်စီၤကျိၣ် ကတဲတၢ်မနုၤလဲၣ် ဃ့တဲတၢ်လၢမုၢ်ကီၢ်လံ, ယတဲအိၣ်ခိးအိၣ်ခိး, ပှၤမၤတဘၣ်ယိၣ်ဘၣ်နီၤ, စီၤကျိၣ်နကတဲမနုၤလဲၣ်တဲ, တၢ်ဝဲအ့ၣ်လီၤတဲနီၤ, ယတၢ်န့ၣ် အဆိကတၢၢ်နီၤ, ပှၤမနုၤဃိလဲၣ် ကၠီနိန့ၣ် တၢ်အဲၣ်လၢပှဲၤလၢဖီခိၣ်လီၤလီၤ, ဖဲလၢ ဒီးအဒူမနၤ အတဲမနၤနတသးထီၣ်, အတလိၣ်ဘၣ်, အတၢ်မၤဂ့ၤအိၣ်မး ယကတဲဒၣ် ဒီပုၢ်ဒီဝဲၢ်နီၤ စးထီၣ်မ့ၢ်လၢယန့ၢ်ဘၣ်ယမါန့ၣ်, ဘၣ်ဃးလၢမါဒံး, ယကစးထီၣ်တတီၤလီၤ မ့ၢ်ဧါ, OK OK, ယမ့ၢ်တဲယမဲာ်ထံလီၤမး, မ့ၢ်ဝဲမ့ၢ်ဝဲ, ပှၤန့ၣ်ကၠီနိန့ၣ်, ဟဲဒီးဖုတြီၢ်ဒိၣ်နီၤ, မ့ၢ်, ဟဲတဘျီဃီန့ၣ် တဲလၢယဒ့ခံဘီသ့အီၤမတၤန့ၣ် ယနီၣ်ဘၣ်ထီဘိလီၤ, ဘျီန့ၣ် ကၠီနိန့ၣ် ပှ့ၤယၤဂံၢ်ထီတဘျီဒံး ဘျီန့ၣ်လၢခံန့ၣ် ယလဲၤသိၣ်လိဖိသၣ်န့ၣ် ခဲန့ၣ်ဖိသၣ်လဲၤထီၣ်လဲၤထီလီၤဒိၣ်, ဒီးမ့ၢ်နပျဲန့ၣ် ထိထီၣ် university တဘျုးဂၤလံ, အဃိသတးန့ၣ် ယပာ်ပနီၣ်ကၠီနိန့ၣ် မ့ၢ်ပှၤကညီလၢ လၢတီၢ်ဖိန့ၣ် conference တၢ်လၢ conference convention န့ၣ် တၢ်သူၣ်ကညီၤသးကညီၤမး, အဃိန့ၣ် ကၠီနိန့ၣ် ကဲဝဲဒၣ်ပှၤကညီလၢ director coordination လၢယၤကဲ director မးလၢဝဲတၢ်ဒုးဒိၣ်ဖိသၣ်န့ၣ်, ယၤန့ၣ် director, project director, project director တဂၤ, ဝဲ of church တီၤပျၢ်ဒ့ church, ယတဲတဘၣ်ယဲဘၣ်နီၤ ကလီၤဝါကျီန့ၣ်, church of တီၤပျၢ်ဒ့, church of တီၤပျၢ်ဒ့, မ့ၢ်, အဃိန့ၣ် ကၠီနိန့ၣ် အဝဲ မ့ၢ်ပှၤလၢအဲၣ်ဆူၣ်ယၤဒိၣ်ကတၢၢ်တဂၤ, ဒီးဝံၤလီၢ်ခံန့ၣ် လၢခံန့ၣ် ယတဲနၤဒီးဝဲဒၣ်သ့ၣ်နီၤ, အဝဲန့ၣ် ပကတဲယမၤယၤဒီး ခီဖျိလၢလီၢ်ခံန့ၣ် ဟးထီၣ်ဝံတၢ်ဖံးတၢ်မၤ, မ့ၢ်ဧါ, ဒီးအိၣ်ဘှံးမး သူၣ်ထီၣ်စၢၤသွဲၣ်သီ, အဝဲအဲၣ်ဒိးစၢဝဲဒၣ်လၢဖိသၣ်န့ၣ် ကဘၣ်လဲၤထီၣ်လဲၤထီ, လၢပပန့ၣ် အကစၢ်ကျဲးစၢးဝဲဒၣ်န့ၣ် လဲၤတူၢ်ဆါခီၣ်ဆါတၢ်လၢဖံဒိၣ်ဒဲညီန့ၣ်, လဲၤဘျီန့ၣ် က့ၤမၤအီၣ်က့ၤ 3 နံၣ် ယလဲၤမၤစၢၤ နၤနလဲၤထဲစၢၤယကံ, နထဲတဂီၤမုၢ်ထူၣ်မုၢ်ဟါလီၤ ကိးကၠီကျိတဟူလၢာ်ဒီး ယမၤတပ့ၢ်ဝဲဒၣ်, ဒီပုၢ်ဒီဝဲၢ်နီၤ, အဝဲလဲၤတုၤလၢဖံဒိၣ်ဒဲညီလဲၣ် ဖံဒိၣ်ဒဲညီလၢနမၤသ့လံလီၤ, ခဲမၤကီလဲၣ်ဖိခုမးနီၤ, မ့မ့ၢ်ဖိခုန့ၣ် အဝဲကဲဒ့ဖိလၢလီၤအဲၣ်ဒိၣ်ကတၢၢ်, ဒ့ဖိဖိခုန့ၣ် မ့ၢ်ပှၤလၢအဝဲကသ့ computer အဝဲန့ၣ် ဘၣ်ဃးလၢ technique, technology, technology ပကတဲညီကန့ၣ်န့ၣ် အဝံၤလီၤ. အဝဲပကၠီနိဒီး အဝဲဟဲက့ၤလီၤ ဟ့ၣ်ဂံၢ်ဘါယၤနီၤ ဒီပုၢ်ဝဲၢ်နီၤ, ဒ်ကျိၤ အဝဲပကမၤလၢပဂံၢ်ဘါ ယခီၣ်ဒ့ကါ ဒီပုၢ်ဝဲၢ်နီၤ, ယခီၣ်ဒ့ဒီးကါ, ယပျိဒီးကါ, ကၠီနိန့ၣ် ကွၢ်ယၤသးကညီၤယၤ, မ့ၢ်တဲလၢဒိတၢ်မူတၢ်ဒီး တ့ၢ်လၢကိးမုၢ်နၤဒဲးလီၤ ဟ့ၣ်ယၤလီၤ တၢ်မၤစၢၤန့ၣ်, အဝဲမ့ၢ်န့ၢ် 2 မၢ 3 မၢန့ၣ် ဟ့ၣ်ယၤယလီၤ, ယမ့ၢ်တဲယဘၣ်သးဘၣ်ဒိ အလါနၤ တဲတၢ်မူနီၢ်မၤယဲန့ၣ်ကၠီဒီး အလါနၤ ပမ့ၢ်တဲတၢ်ဒီးနမၤယဲန့ၣ် လၢခီ သးကပၢၢ်လုၢ်ယဲလီၤ, OK OK ဘၣ်နီၤယဘၣ်, ဆိကမိၣ်လၢမးနီၤ, ကၠီနိန့ၣ် ဘၣ် အပတီၢ်န့ၣ် ကၠီသ့ၣ်က့နီၤ, ဟ့ၣ်က့ၤဘၣ်ဝဲ ကၠီဘီကွံဟ့ၣ်က့ၤဘၣ်ဝဲ, အဒိၣ်ကတၢၢ်ယၤလီၤ, အဲၣ်ယၤလီၤကၠီလီၤ, ဘၣ်မနုၤဝဲလဲၣ်နီၤ, ယကဲဖီဖိယာ်ဖိတဂၤ, ယတမ့ၢ်ပှၤကညီလၢအိၣ်လၢကီၢ်ချၢဘၣ်, ယတၢ်ကွဲးဒၣ်ယအိၣ်ဒီးကၠီသ့ၣ်က့, ဘၣ်ဆၣ်န့ၣ် ပၢ်ကဲယၤဒ်သိးလၢပုၢ်တဂၤလီၤ, ယတဲကၠီဖျၢၣ်လၢၤဘၣ်, ယတဲကၠီ, ယတဲကၠီ, အဘၣ်နီတမံၤဘၣ်ကၠီဒီး, ခဲဒီပုၢ်ဝဲၢ် ယတဲဒၣ်မကီၢ်ဒီး မၤသးလၢ အလိၣ်နဘုကးနါစဲးဖိနီၤ, တၢ်မၤမနုၤလဲၣ်န့ၣ်, ယအဲၣ်ဒိးတဲန့ၣ် ပလဲၤတၢ်တဂၤန့ၣ် ပလဲၤတသ့ဘၣ်, မ့ၢ်ယၤကျိၣ်, ပ team ပကဝဲ team work န့ၣ် ဒ်သိးယတဲန့ၣ် team work န့ၣ် မ့ၢ်တအိၣ်ဘၣ်န့ၣ် ပလဲၤတသ့ဘၣ်အဃိသတးန့ၣ် မတဂၤလၢကဖျိးစိမ့ၢ်ဂ့ၤန့ၣ် ဖှဲးစံမ့ၢ်လီၤမၢ်န့ၣ် အကဲတၢ်ကီတၢ်ခဲယၤ, စီၤကျိၣ်မ့ၢ်လီၤမၢ်အိၣ်န့ၣ်စီၤဒံနိ တ့ဘၣ်. ကလီၤကၠီ, စီၤဒံနိမ့ၢ်ပၢ်နာ်က့ စီၤကျိၣ်မ့ၢ်ပၢ်ဘၣ်န့ၣ် အတအိၣ်ခဲဆ့ဘၣ် တဲနၤ, အဃိသတးန့ၣ် တၢ်လၢယအဲၣ်ဒိးတဲနၤန့ၣ် ဒ်သိးယတဲလၢပူၤကွံာ်န့ၣ် ပှၤလၢ မ့ၢ်နၢ်ပၢၢ်ဝဲဒ်န့ၣ် နၢ်ပၢၢ်ဝဲလီၤ. ဘၣ်တဲ, ကၠီကျိၣ်ဒီး တဲဒၣ်တကတၢၢ်ဒံးဒီး ကၠီကျိၣ်တဲကတၢၢ်ဂ့ၤနတၢ်န့ၣ် ယကမၤကတၢၢ်ဂ့ၤယတၢ်ယဲၢ်. ဘၣ်တဲ, ဒီပုၢ်ဝဲၢ်နီၤ ယတဲကတၢၢ်တကဲလၢၤဘၣ်နီၤ, ဘၣ်မနုၤဃိလဲၣ် ယသးဆံးလီၤသးယမး, ယတ ယမိၢ်တခီန့ၣ် ယပှၤသးနီတဘျီမးနီၤ, ယထံၣ်ဘၣ်ဝဲဒၣ် ကၠီဒံနိတဘျီဃီန့ၣ် နညါပကိးလၢ ပကိးလၢ project director အဝဲကဲဝဲဒၣ် တၢ်သးကညီၤကရၢဖိ project director ကန့ၣ်မး တဲပှဲၤန့ၣ်ဘၣ်လံ, ဒီပုၢ်ဝဲၢ် ယဟီကဲ ဘၣ်နီတမံၤဘၣ်, အဝဲန့ၣ် မ့တမ့ၢ်လၢအဝဲန့ၣ် ယတမ့ၢ်ဘၣ်တၢ်သးကညီၤကရၢဘၣ်နီၤ, ယတၢ်မူန့ၣ်ဖးနးယၤ, နီၤ, ယမ့ၢ်တဲလၢယတၢ်ဘၣ်ဒိန့ၣ် ခဲန့ၣ် မ့ၢ်ယိန့ၣ် ကၠီဒံနိန့ၣ်နီၤ, အဝဲယလိလၢမဲၢ်လးမူကျိန့ၣ် အဝဲဆီၣ်ထွဲမၤစၢၤယၤ, မ့ၢ်န့ၣ် ယန့ၢ်ဘၣ်က့ၤတၢ်မၤစၢၤ, ယဖိန့ၣ် အထီၣ်ကၠိန့ၣ် အန့ၢ်ဘၣ်တၢ်မၤစၢၤန့ၣ် ခီဖျိကၠီဒံနိအဃိ, ဒီးခဲပမၤတကိးဘၣ်တၢ်မး, တဘၣ်နီတမံၤဘၣ်ဒ် တၢ် ပကိးဝဲဒၣ်မူဒါ, မူဒါဖီခိၣ်နီၤ, ကဲယမူဒါလီၤ. ဒီပုၢ်ဝဲၢ်သ့ၣ်နီၤ, တမ့ၢ်ယပတဲကၠီဒံနိဘၣ်, အဝဲမၤစၢၤယၤ, ယမံၤပှၢ်မ့ၢ်ထံၣ်ယၤကသ့လီၤလီၤ, လၢမဲၢ်လးမူခံမးန့ၣ် လၢဝဲယၤလၢဖုသရၣ်ဒိၣ်သရၣ်နူဖီန့ၣ်, ယစံးဘၣ်က့ၤကၠီဒံနိအဆိကတၢၢ် သုးအဖိခုမးနီၤ, ဖဲယလိလၢသုးကွ့နံၤဖးကီၢ်ဒီးအဆိကတၢၢ်န့ၣ် ယကဲဘီဒိၣ်ခိၣ်, သရၣ်ဒဲန့ၣ်အလဲၤတုၤဒံး, သရၣ်ဒဲယၤမၤစၢၤယၤလၢလၢပှဲၤလီၤ. အခီဖျိလၢဒီပုၢ်ဝဲၢ်လၢကီၢ်ချၢသ့ၣ်တဖၣ်, မ့ၢ်ဧါ, မၤစၢၤပ့ၢ်ပီနီၤ, နကၢ်သရၣ်ဒဲပှၤထံၣ်လၢကီၢ်ချၢဒီးမ့ၢ်ဧါ, လီၤဆီဒၣ်ဒဲဖိဖုခုနီၤ, မၤစၢၤက့ၤဝဲဒၣ်လၢကညီ တၢ်အဲၣ်တၢ်သဘျ့န့ၣ်မး, တဘျီဃီန့ၣ် ကၠီဒံနိန့ၣ်ဟ့ၣ်လီၤသး, ဘျီကွၢ်လီၤက့ၤယၤတဲလၢဒ့ကျိၣ်, တၢ်လၢနမၤကလၢက့ၤန့ၣ် ယဟဲကဒီး, ဒီပုၢ်ဝဲၢ်သ့ၣ်နီၤ, ယတဲနီၤဒ့ကျိၣ်ဟဲက့ၤ နအိၣ်ကၠီၤစုဒီးနဟံၣ်ဖိဃီဖိမ့ၢ်ဧါ, ဟဲက့ၤလၢတီၤပျၢ်ဒ့, ယကွဲးနၤမ့ၢ်ဧါ, ဟဲက့ၤလၢတီၤပျၢ်ဒ့ဘျီန့ၣ် ပကမၤသကိးတၢ်, ဒီပုၢ်ဝဲၢ် ယမ့ၢ်တဲယမ့ၢ်ထံလီၤ, အဃိန့ၣ် ယတၢ်မူန့ၣ် ယမ့ၢ်ဆိကမိၣ် ဘၣ်လံ တဲပှဲၤန့ၣ်ဘၣ်လံ ယနၢ်ပၢၢ်လံ, အါတလၢလံနတၢ်န့ၣ်, နကၠီတၢ်ဂ့ၤအိၣ်ထဲန့ၣ် ကၠီဒံနိန့ၣ်, ကၠီဒံနိန့ၣ် အဝဲအပ့ၢ်အမး, အပ့ၢ်အီၤန့ၣ် ဟဲက့ၤမၤစၢၤ, အဝဲန့ၣ်တလးဟီတလးဟီ ကၠီဒံနိန့ၣ် အ YouTube မ့ၢ်ဘီန့ၣ်န့ၣ်, အဟဲယၤက့ၤမး ဒီး အဒ့ကျိၣ်ဘၣ်လံ, ပတၢ်လီၤတူၢ်လီၤကာ်န့ၣ် အိၣ်ကိးဂၤဒဲးလီၤ. ဒီးယတဲမနုၤလၢညါန့ၣ် သကိးန့ၣ် အအိၣ်သကိးတမ့ၢ်အီၤ, နနၢ်ပၢၢ်ယတဲနၤန့ၣ်, သကိးတံနီၤ friendship န့ၣ် ဒီပုၢ်ဝဲၢ် လၢန့ၣ် ဒီးစီၤသုးက့န့ၣ် ပှၤလဲၣ်, ယသံကွၢ်နၤ friendship န့ၣ် မ့ၢ်ကွၢ်ခဲန့ၣ် ဒီပုၢ်ဝဲၢ်နီၤ, ခဲန့ၣ် မ့ၢ်ကွၢ်ကဒါခဲန့ၣ် ကၠီသုးက့ အကစၢ်ဖိဆ့, ကၠီဘီမ့ၢ်ဂ့ၤ ကၠီသုးက့မ့ၢ်ဂ့ၤန့ၣ်, ပမူလၢညါန့ၣ်, ကၠီန့ၣ်မ့ၢ်ပှၤဃိနၤဖးလိတဂၤ, ဘၣ်ဆၣ်နာ်က့ဒီး လၢပကဲလိာ်ကွဲ YouTube, ကၠီသ့ၣ်ခံန့ၣ် မ့ၢ်ပှၤညီလၢ အဖိကံလံဆၣ်အိၣ် ကၠီဘီဒီး မ့ၢ်ပှၤတဂၤလၢကွၢ်ထွဲအမိၢ် ယီၤဒီး ကျိၣ်ယဲၢ်တအိၣ်ဘၣ် ပစံးဘျုးက့ၤဒီပုၢ်ဒီဝဲၢ်လၢအသးကသူၣ်ကညီၤသးကညီၤဝဲန့ၣ်လီၤ. ဘၣ်လံကၠီတဲ ဘၣ်လံကၠီတဲ ပှၤနမၤမၤယကပုၢ်လၢနသီလီၤပ့ၢ်ဘၣ်. ယနာ်ဒီပုၢ်ဒီဝဲၢ်ဘၣ်န့ၣ် အသူၣ် ဘၣ်လံကၠီတဲ ဘၣ်လံ အသူၣ်ကညီၤသးကညီၤဆၢန့ၣ်ဘၣ်. OK နီၤ ဂီၤမီၢ်သကိး ဒီပုၢ်ဒီဝဲၢ်ကိးဒံကိးဂၤ တနံၤညါ ယဟဲတဲပၠးကသံၣ်သၢခါဂ့ၢ် ဆိကမိၣ်သးလၢ မ့ၢ်တကဲဘျုးဒိၣ်ဘၣ်ဒီး ကကဲဘျုးဒၣ်ဝဲ ဖဲဆံးဆံးဖိ ဆံးတနံၣ်ဖိနီၤ. အဃိသတးန့ၣ် က့ၤစးပၠးကွၢ်နီၤ, ကၠီလီၤဒံၣ်ဒီးမုၢ် ကၠီလီၤဒံၣ်ဒီးဖီ ဒီးနီၢ်သ့ၣ်နၤလၢ်ပှၢ် ကဘၣ်မ့ၢ်လၢလၢ်ပှၢ်နီၤ. အဝဲန့ၣ်ကဒီသဒၢကမၤဘျါစ့ၢ်ကီး cancer တၢ်ဆါန့ၣ်လီၤ. ယဒ့ကျိၣ်ဂၤဒီး အဝဲတဲတဲတဲ ယတူၢ်လၢသီတန့ၢ်က့ဘၣ်, ယကဲပှၤညီတဂၤလၢအိၣ်ဒီး တၢ်သူၣ်ကၢ်သးလီၤယဲလီၤ. ပှၢ်ယဒ့ကျိၣ်တဂၤ ယတဲလိၤလိၤလီၤ အဝဲတယိၣ်စီၤသ့နီၣ်မ့ၢ်ယၤကၢတလၢယၤန့ၣ်တသ့ဘၣ် ပှၤကညီယိယိဖိလီၤ တဂၤလီၤနီၤ. ခံဂၤတဂၤဒီး ယပုၢ်သ့ၣ်ဃံၣ်တဂၤစ့ၢ်ကီးသ့ၣ် အဝဲအိၣ်ဒီးတၢ်သ့တၢ်ဘၣ်အါအါဂီၢ်ဂီၢ်လီၤနီၤ. ဒ်သိးပတဲန့ၣ်နီၤ ပထံ အဝဲဒၣ်ဝၣ်တဘိတတဲာ်ထံဘၣ် ပှၤကညီတဂၤတဝံၤတၢ်မံၤဘၣ် ပရ့ဒိၣ်ကိးဂၤဒဲးလီၤ. အဃိသတးန့ၣ် မ့ၢ်တပာ်ကၠီသ့ၣ်ခံဘၣ်ဒီးလီၤဟိ, မ့ၢ်တပာ်ကၠီဘီဘၣ်ဒီးလီၤဟိ, မ့ၢ်တပာ်ကၠီဒံၣ်နိဘၣ်လီၤဟိ, မ့ၢ်တပာ်ကၠီဝါကျိၣ်ဘၣ်လီၤဟိ. အဃိသတးန့ၣ် ပစံးဘျုးဒီပုၢ်ဒီဝဲၢ် တနံၤညါဃီ ယကဟဲတဲကသံၣ်က့ၤလီၤ မ့ၢ်နစီကျိၣ်မၤဖးထီဝဲဘျီဒီး ယတၢ်လဲၤဖးထီယဝံသးစူၤ ဒီပုၢ်ဒီဝဲၢ်ကိးဒံကိးဂၤဒဲးနီၤ. ဘၣ်ဃးလၢကၠီလီၤဒံၣ်ဒီးမုၢ် ဂ့ၤလၢတၢ်ထုးတၢ်စုၣ်တၢ်ပျၢ်ခဲလၢာ်ခဲဆ့ ဒီးမဲာ်ချံဆါကၠီလီၤ ဒီးလၢအဖီန့ၣ် ဒ့ကျိၣ်အိၣ် ခီ လီၤမး လီၤမးလံ ယကၠီလီၤ ယကၠီလီၤ ယကၠီလီၤဒံၣ်ဒီးမုၢ် ကၠီလီၤဒံၣ်ဒီးမုၢ်အလီၤမး ခံကပၤလၢယဖိန့ၣ် ယတဲအီၤတကနၣ်ယၤဘၣ် အဃိသတးမ့ၢ်ကနၣ်ယၤတၢ်ဘျါလံ နယတၢ်ဘျါလံမးခါအံၤ တၢ်ဘျါလံ မ့ၢ်လၢ ပိာ်ခွါတဂၤန့ၣ် ယကၠီလီၤန့ၢ်ဒီး တဘျီလီၤ တဘျီလီၤဘျါလီၤ. အဃိသတးန့ၣ် မ့မ့ၢ်လၢကၠီလီၤဒံၣ်ဒီးဖီန့ၣ် လၢတၢ်အ့ၣ်ကီၢ်လီၤန့ၣ် လီၤတံၢ်လီၤဆဲးဒီပုၢ်ဝဲၢ်နီၤ. အဝဲတခါဒီးန့ၣ် လၢနီၢ်သ့ၣ်နၤလၢ်ပှၢ်န့ၣ် အဝဲန့ၣ် မၤဘျါက့ၤ cancer တၢ်ဆါလၢ ကသံၣ်သရၣ်ကူစါယါဘျါဝဲတသ့ဘၣ်သ့ၣ်တဖၣ်န့ၣ် ယဆၢမုၢ်လၢ်လၢကကဲဘျုးလၢဒီပုၢ်ဝဲၢ်ဂီၢ်စ့ၢ်ကီးနီၤ. မ့ၢ်တကဲဘျုးဘၣ်ဒီး သုမ့ၢ်သ့ၣ်ညါပာ်ဘၣ်လံဒီး ဃ့ဝံသးစူၤစုလၢဆၢကတီၢ်ခါခါအံၤန့ၣ်လီၤ. ပစံးဘျုးစံးဖှိၣ်ဒီပုၢ်ဒီဝဲၢ်ဒိၣ်မးနီၤ ကၠီသ့ၣ်ခံဒီးတချုးဘၣ် ကၠီဘီဒီးတချုးဘၣ်. အဃိန့ၣ် ပအိၣ်ဒီးတၢ်ဖံးတၢ်မၤလၢပတနၢ်ဒၣ်ဝဲလၢဟံၣ်ဖိဃီပူၤန့ၣ် တဒ်သိးဘၣ်နီၤ. ခါဆူညါကၠီသ့ၣ်ခံန့ၣ် ကဘၣ်လီၤ ပတထံၣ်လိာ်သးဘၣ်လၢအလါ ဒီးဘၣ်မနုၤလဲၣ် အဝဲကဘၣ်လဲၤကတဲာ်ကတီၤသ့ၣ်ဝၣ်လၢကဘၣ်သူၣ်ထီၣ်အဟံၣ်သူၣ်ထီၣ်အဃီခါဆူညါနီၤ. ပတတဲဘၣ် ကၠီဘီဒီးကချုးအါကဲး ကၠီကျိၣ်ဒီးယၤဒီးချုးကိးမုၢ်နံၤလီၤ. အဃိန့ၣ် စံးဘျုးဒီပုၢ်ဝဲၢ်ဒိၣ်မး ဆၢဂ့ၤဆၢဝါသုဒီးဆၢ အဝဲဒၣ်မ်ကစၢ်ယွၤလါမူဝဲတဂၤကဆိၣ်ဂ့ၤသုဒီး ကတၢၢ်န့ၣ်ပှဲၤဒီးတၢ်ယူးယီၣ်ပာ်ကဲအဘၣ်သုလၢပသးဒီဖျၢၣ်ညါန့ၣ်လီၤ. တၢ်ဘျုး.